နံၤလၢအဂ့ၤကိးဂၤနီၤ, တနံၤညါအံၤ ယအဲၣ်ဒိးတဲသု ဘၣ်ဃးအဝဲတၢ်ပီးတၢ်လီလၢ သုကလိၣ်ဘၣ်လၢသုကမၤဝဲဒၣ် recording အဂီၢ်န့ၣ်, ဒီးတၢ်မနုၤသ့ၣ်တဖၣ်လိၣ်လဲၣ်န့ၣ် ယကတဲပၠးသုတဆီတဆီ သုမ့ၢ်အိၣ်ဒီးတၢ်သံကွၢ်လၢခံဒီး ပကတဲအါထီၣ်သကိးနီၤ. သုမ့ၢ်ကွၢ်လၢအဝဲစပွဲခိၣ်တဘ့ၣ်အလိၤ သုကထံၣ်တၢ်ဖိတၢ်လံၤအိၣ်တစဲးဖိလီၤ. လၢယသူအီၤလၢ recording အဂီၢ်န့ၣ် တၢ်မနုၤသ့ၣ်တဖၣ်လိၣ်လဲၣ်န့ၣ် ဖဲန့ၣ် ကိးဝဲဒၣ် sound interface ခါနီၤ, မ့မ့ၢ်ပကိးလၢ sound card ဒီး microphone အပျံၤ, ဒီးအဝဲ sound interface USB အပျံၤနီၤ, လၢပ connect ဆူ အဝဲ computer နီၤ, လံတခါန့ၣ် ကဲဝဲ န jack မ့တမ့ၢ် headphone နီၤ, ဒီးအဝဲတၢ်တခါဒုး computer laptop နီၤ. တၢ်ဆိကတၢၢ်လၢသုလိၣ်ဘၣ်န့ၣ်န့ၣ် အဝဲ computer နီၤ, တၢတခါန့ၣ်န့ၣ်, ဒီးအဝဲအံၤကဲဝဲ computer လၢယသူအီၤလၢ recording အဂီၢ် ဒီးအကဲစ့ၢ်ကီးဝဲဒၣ် အဝဲ Apple computer နီၤ, ခီပညီန့ၣ် ပသူလၢ PC သ့, ပသူအီၤလၢ Apple န့ၣ်သ့, ဘၣ်ဆၣ်ယသူ ညီနုၢ်လၢ Apple ဒီးတနံၤညါအံၤ ယက share ပၠးသုဒ်ယ computer အိၣ်ဒၣ်အဝဲတၢ်တဖျၢၣ်လီၤအဃိသတးဒီး ယကတဲဝဲ computer တဖျၢၣ်အဂ့ၢ်နီၤ, ဒီး computer တဖျၢၣ်အဂ့ၢ်န့ၣ်န့ၣ် အိၣ်ထဲလဲၣ်န့ၣ်န့ၣ် ပမ့ၢ်အဲၣ်ဒိးသ့ၣ်ညါန့ၣ် ပစံးလီၤဝဲဖဲ Apple logo ဖဲ computer ပူၤဖဲအံၤ ဒီးပလဲၤဆူ about this Mac နီၤ, ဖဲန့ၣ်န့ၣ် အဝဲလံာ်တဘ့ၣ်ကဟဲထီၣ်ဝဲဒၣ်နီၤ, ကဟဲထီၣ်ဝဲဖဲန့ၣ်န့ၣ် ပကထံၣ်ဘၣ်ဒၣ် computer တဖျၢၣ်န့ၣ်န့ၣ် အဝဲ version န့ၣ်န့ၣ် အိၣ်ဝဲဒၣ် 10.15.7 နီၤ, 15.7 ဒီးအဝဲ အိၣ်ဝဲဒၣ် 13 HS နီၤ, 13 စုမုၢ်ဒိၣ်, ဒီးကဲဝဲဒၣ် 2017 နီၤ, ဒီး Intel နီၤ core အိၣ်ဝဲဒၣ် i7 ဒီး memory န့ၣ် အိၣ်ဝဲဒၣ် အဝဲ 16 gig နီၤ. ဘၣ်ဆၣ် ယဆိကမိၣ် 8 gig န့ၣ်န့ၣ် okay လီၤနီၤ, နမ့ၢ်မၤလီၤ recording ယိယိလီၤန့ၣ် တမ့ၢ်တၢ်ဂ့ၢ်ကီဘၣ်. ဒီးဖဲန့ၣ်န့ၣ် storage အဒိအိၣ်ထဲလဲၣ်န့ၣ်န့ၣ် အိၣ်ဝဲဒၣ် 1 terabyte နီၤ, 1 terabyte SSD. ဘၣ်ဆၣ်ယသူအီၤန့ၣ်န့ၣ် အိၣ်ဒံးလီၤဖဲအဝဲ 259 လီၤနီၤ. အဃိသတးန့ၣ်န့ၣ် computer တခါအံၤန့ၣ်န့ၣ် computer တဖျၢၣ်အံၤန့ၣ် နကွၢ်ဒုး အဂ့ၢ်ဒုးတအါထဲန့ၣ်က့ဘၣ်. ဘၣ်ဆၣ်သနာ်က့န့ၣ် နသူအီၤဒုး okay လီၤမးနီၤ, နသူအီၤလၢ အဝဲ recording အဂီၢ်န့ၣ်. အဃိသတးန့ၣ် အဝဲ computer လၢပကသူအီၤလၢ recording အဂီၢ်လၢယကမၤပၠးသုတဂီၤညါနီၤ. ဒီးတၢ်ပီးတၢ်လီခံခါတခါလၢအလိၣ်အဒိ ကလိၣ်ဝဲဒၣ် interface နီၤ, sound interface. တၢ်လၢ sound interface န့ၣ်န့ၣ် အကဲဝဲဒၣ် device တခါလၢ ဖဲပက record ဝဲဒၣ် တၢ်ကလုၢ်လၢ microphone ပူၤ ဒီးကနုာ်လီၤဖဲအံၤ ဒီးအဝဲ ခီပညီန့ၣ်န့ၣ် ကပျဲၢ်ထံန့ၢ်ဝဲ အဝဲ signal သ့ၣ်တဖၣ်န့ၣ် ဒီးအဝဲကဆှၢဝဲဆူ computer အအိၣ် အဃိသတးန့ၣ် အဝဲ interface တခါန့ၣ်အလိၣ်နီၤ. ဘၣ်ဆၣ်သနာ်က့န့ၣ် တၢ်လၢ computer ပူၤန့ၣ်န့ၣ် အဝဲ sound card နီၤ, တၢ်မ့ၢ် ကျဲဂၤတဘိဒီးပကိးလၢ sound card နီၤ. တၢ်လၢ computer laptop ပူၤန့ၣ် sound card န့ၣ်ပာ်လီၤ. ဒ်န့ၣ်န့ၣ် ဒ်သိးပအီလီၤတၢ်သးဝံၣ် ပမ့ၢ်တမၤနကၢဘၣ် ပမ့ၢ်တမၤ အဝဲ earphone မ့ၢ် headphone မ့ၢ် ပနၢ်ဟူတၢ်ကလုၢ်လီၤလၢ computer ဘၣ်ဆၣ်သနာ်က့န့ၣ် အဝဲအ sound card န့ၣ်န့ၣ် ပကတဲလဲၣ် အဂ့ၢ်ဆံးအဃိသတး အဝဲအ quality ဆံးတစဲးဖိ. ဘၣ်ဆၣ်သနာ်က့န့ၣ်န့ၣ် အဝဲ interface တခါအံၤနီၤ sound card တခါအံၤန့ၣ် ပှၤထုးထီၣ်ဝဲဒၣ်လီၤဆီဒၣ်တၢ်လၢပက record ဝဲဒၣ်တၢ်ကလုၢ်နီၤ, ပကဖီၣ်ဝဲဒၣ်တၢ်ကလုၢ်လၢ အကလုၢ်ဟဲနုာ်လီၤလၢအရှဲကတၢၢ်နီၤ, ဒီးဖျါစဲးနီၤ ဖျါလီၤ professional တကဲအဂီၢ်န့ၣ်မ့ၢ်နီၤ. အဃိသတးန့ၣ် ပကကွၢ်ကဒါက့ၤဝဲဒၣ်ဘၣ်ဃး sound interface တဖျၢၣ်အဂ့ၢ်နီၤ, ယက share ပၠးသုတစဲးဖိနီၤ. Okay နီၤ, တၢ်လၢ sound interface တဖျၢၣ်အံၤန့ၣ်န့ၣ် အဝဲအကဲဝဲဒၣ် PreSonus နီၤ, PreSonus brand ဒီးအမံၤအီၤန့ၣ်န့ၣ် ကဲဝဲဒၣ် Audio Box 2i2 USB နီၤ. အဝဲခီပညီန့ၣ် အအိၣ်ဝဲဒၣ် channel န့ၣ် အိၣ်ဝဲခံခါနီၤ. ဒီးဖဲန့ၣ်န့ၣ် အကဲဝဲအမဲာ်ညါ ဒီးပမ့ၢ်က့ၤကွၢ်လံတပၤန့ၣ် အကဲဝဲအလီၢ်ခံနီၤ. အဃိသတးန့ၣ် အဝဲအလီၢ်ခံဒီးအမဲာ်ညါန့ၣ် အမၤတၢ်ဒ်လဲၣ်န့ၣ် ယကတဲပၠးသုတစဲးကမီၤနီၤ. Okay နီၤ, ပမ့ၢ်ကွၢ်ဖဲအမဲာ်ညါတပၤန့ၣ်န့ၣ် ဖဲန့ၣ်နကထံၣ်ဘၣ်ဝဲဒၣ် အဝဲအပူၤန့ၣ်အိၣ်ခံပူၤနီၤ, ကဲဝဲဒၣ် mic နီၤ, ဒီးမ့တမ့ၢ်ဘၣ် instrument နီၤ, ကိးဝဲဒၣ်ဖဲအံၤ အဝဲပသူဝဲလၢ XLR အဂီၢ်မ့ၢ်ဂ့ၤ, ဒီးမ့တမ့ၢ်ဘၣ် အဝဲ jack လၢ guitar jack cable plug in အဂီၢ်မ့ၢ်ဂ့ၤ, အိၣ်ဝဲဒၣ် channel တၢတခါ ဒီးခံခါတခါနီၤ. ဒီးဖဲန့ၣ်န့ၣ် ဒီးပကသူအီၤခဲဒ်လဲၣ်န့ၣ် ယကတဲပၠးအါထီၣ်ဒီးတစဲးနီၤ. ဒီးဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး ဖဲကပၤဖဲန့ၣ် ပထံၣ်ဝဲဒၣ် 48 volt နီၤ. အဝဲန့ၣ်ကထံၣ်ဝဲဒၣ် 48 V ခီပညီန့ၣ် တၢ် 48 volt န့ၣ် ပမ့ၢ်သူဝဲဒၣ် microphone လၢ အဝဲ condenser microphone လၢ ဃ့အီၤဝဲဒၣ် vote န့ၣ်န့ၣ် ပကဘၣ်စံၣ်လီၤန့ၢ်တၢ်တဖျၢၣ်နီၤ. ပမ့ၢ်စံၣ်လီၤန့ၢ်တၢ်တဖျၢၣ်ဒီး အဝဲကဟဲထီၣ်ဃီၤဝဲဒၣ်နီၤ. ပမ့ၢ် join အီၤဒီး အဝဲ တခါန့ၣ် computer ခဲအံၤန့ၣ် ဒီး ဖဲန့ၣ် ပကထံၣ်ဘၣ်စ့ၢ်ကီးဝဲ အ depth နီၤ, အနီၣ်ဝံာ်န့ၣ်န့ၣ် ကိးဝဲဒၣ် တၢတခါ ဒီးခံတခါ ခီပညီန့ၣ် တၢ်တၢတဖျၢၣ်န့ၣ် control ဝဲဒၣ် အဝဲ channel နီၣ်ဂံၢ်တၢတခါအံၤ အကလုၢ်နီၤ. ခီပညီန့ၣ် ဒိၣ်ထီၣ်ဆံးလီၤနီၤ. ခီပညီန့ၣ် ဖဲနကထံၣ်ဝဲဒၣ် အပျ့ၤဖိတဘိနီၤ, ပျ့ၤဖိတဘိမ့ၢ်အိၣ်လၢကတၢၢ်ဖဲန့ၣ်န့ၣ် ခီပညီန့ၣ် တၢ်ကလုၢ်တသီၣ်လၢၤဘၣ်, တၢ်ကလုၢ်ဆံးကတၢၢ်နီၤ. ဒီးပမ့ၢ်တီၣ်ထီၣ်တဖျိလၢအကတၢၢ်လံဒီး ခီပညီန့ၣ် အကလုၢ်သီၣ်ကဒိၣ်လီၤ. အဃိသတးန့ၣ် အဝဲ control ဝဲဒၣ် input volume level နီၤ. ခီပညီန့ၣ် အဝဲတၢ်ကလုၢ်ကဟဲနုာ်လီၤဝဲဒၣ် level အဒိၣ်အဆံးန့ၣ် ပ control ဖဲနီၤ. ဒီးအဝဲတၢ်တဖျၢၣ်န့ၣ်ကဲဝဲဒၣ် channel တၢ channel နီၣ်ဂံၢ်တၢအဂီၢ်, နကထံၣ်တၢ ဒီးဖဲခါ channel နီၣ်ဂံၢ်ခံအဂီၢ်, ဒီးဖဲအကပၤဖဲတခါစုာ်စုာ်နီၤ, အဝဲနီၣ်ဝံာ်တခါကပၤတခါစုာ်စုာ်န့ၣ် ကထံၣ်ဝဲဒၣ် clip မ့ၣ်အူ clip ဖိတဖဲတခါနီၤ. Clip တခါန့ၣ် ခီပညီန့ၣ် အဝဲ တၢ်ကလုၢ်သီၣ်မ့ၢ်ဒိၣ်တလၢန့ၣ် ပကထံၣ်အဖျါဂီၤနီၤ, မ့တမ့ၢ်ဘၣ်အဝဲ အကပျးနၤ signal လၢဒ်သိးတၢ်ကလုၢ်နုာ်လီၤဟးထီၣ် အမၤတၢ်တမၤတၢ်န့ၣ်နီၤ. ဒီးဖဲန့ၣ်န့ၣ် အဝဲ သၢတိၢ်တတိၢ်ဖဲန့ၣ်န့ၣ် ပကထံၣ်ဝဲဒၣ် တၢ်တဖျၢၣ်န့ၣ် ကဲမနုၤလဲၣ်န့ၣ်န့ၣ် mixer input ဒီး playback နီၤ. တၢ်ခဲန့ၣ်န့ၣ် ခီပညီန့ၣ် ဖဲပမ့ၢ်ဖီၣ်ဝဲဒၣ်တၢ်ကလုၢ်အဆၢကတီၢ်န့ၣ်န့ၣ် ပ control ဝဲဒၣ် mixer ဒ်သိးလၢ input အကလုၢ်နီၤ လၢဟဲနုာ်လၢ microphone ဖဲအဒိၣ်ထဲလဲၣ်ဆံးထဲလဲၣ်န့ၣ် ပ control ဝဲတၢ်တဖျၢၣ်နီၤ. ခီပညီန့ၣ် ပမ့ၢ်အဲၣ်ဒိးမၤဒိၣ်လီၤမၤဆံးလီၤ ခဲလၢာ်ခဲဆ့န့ၣ် ပသူဝဲတၢ်တဖျၢၣ်သ့. ဒီးလံတခါန့ၣ် ဒီးလံတဖျၢၣ်န့ၣ် ကဲဝဲဒၣ် phone တၢ်လၢ phone တခါန့ၣ်န့ၣ် အကဲဝဲ headphone အဂီၢ်နီၤ, headphone volume control. ဒီးလံတခါန့ၣ် အကဲဝဲဒၣ် main output နီၤ, main output volume control တၢ်လၢ phone န့ၣ်န့ၣ် ကဲအဝဲနကးလၢ headphone အဂီၢ်နီၤ. ဖဲခီပညီန့ၣ် ပမ့ၢ်အလီၢ်ခံဖဲန့ၣ် ပမ့ၢ်အဝဲစံၣ်လီၤဝဲဒၣ် headphone တဖျၢၣ်အံၤန့ၣ်န့ၣ် ပမ့ၢ်ဆူနုာ်လီၤဝဲဒၣ် headphone ဖဲအံၤဒီး ဒ်သိးအဒိၣ်အဆံးအဂီၢ်န့ၣ်န့ၣ် အဝဲ ပက control လၢမ့ၢ်ကဲအဝဲ phone volume control တဖျၢၣ်နီၤ. အကဲဝဲတၢ်တဖျၢၣ်အံၤ ဒီး အကဲတၢ်တဖျၢၣ်အံၤဒီး အဝဲ main output တခါဒုး အကဲဝဲဒၣ်လၢ တၢ်ခံပူၤအဂီၢ်နီၤ. အဝဲ main output ခံပူၤအဂီၢ်နီၤ, အဝဲဒၣ် left ဒီး right နီၤ, ခီပညီန့ၣ် အစ့ၣ်ဒီးထွဲ တၢ်ခံပူၤန့ၣ် အဝဲ volume န့ၣ် ဘၣ်တၢ် control လၢတၢ်တဖျၢၣ်နီၤ. ဒီးဖဲအံၤန့ၣ်န့ၣ် ပကထံၣ်စ့ၢ်ကီးဝဲဒၣ် power clip တခါနီၤ, တၢ်တဖျၢၣ်အံၤဒုး ပမ့ၢ်ထီထီၣ်ဒီး USB ခဲလီၤန့ၣ်န့ၣ် အဝဲ ပကထံၣ်ဘၣ်လၢမ့ၣ်အူန့ၣ် ကဟဲက့ၤကပီၤလီၤနီၤ. ဒီးပကွၢ်ကဒါက့ၤလၢအလီၢ်ခံတပၤနီၤ, အလီၢ်ခံတပၤန့ၣ်န့ၣ် တၢ်ဆိကတၢၢ်ဖဲတခါန့ၣ် နကထံၣ်ဘၣ်ဝဲဒၣ် USB နီၤ, USB အလီၢ်, ဒီးတၢ်ခဲအံၤန့ၣ်န့ၣ် ခီပညီန့ၣ် အဝဲ ပကလိၣ်ဘၣ်ပျံၤတဘိလၢပက ခီပညီန့ၣ် ပကဘျးစဲဆူ computer နီၤ, ပကဆှၢဆူ computer အိၣ်, ဒီးလံတခါန့ၣ် ကဲဝဲ MIDI control အလီၢ်နီၤ, MIDI အဝဲအပျံၤ ဒီးအဝဲနုာ်လီၤတဘိ ဒီးဟးထီၣ်တဘိနီၤ. တၢ်ခဲဒုး ယဆိကမိၣ်ပမ့ၢ်သူ MIDI controller န့ၣ် မ့ၢ်ပကသ့ၣ်ညါအါထီၣ်ဂ့ၤနီၤ. ဒီးတခါဒ်သိးယတဲမ့ၢ်က အဝဲန့ၣ်ဖဲအံၤန့ၣ်န့ၣ် ကိးဝဲဒၣ် audio အဝဲလၢ main output အိၣ်ဒီး left နီၤ, အစ့ၣ်တဘိဒီးအထွဲတဘိနီၤ. ဒီးလံတခါဒုးအကဲဝဲဒၣ် အဝဲ phone နီၤ, အဝဲလံတဘိအကဲဒၣ် headphone output နီၤ. အဃိသတးန့ၣ် ခီပညီန့ၣ် တၢ်တဖျၢၣ်န့ၣ်န့ၣ် အကလုၢ်န့ၣ် အကဲဝဲဒ်လဲၣ်န့ၣ်န့ၣ် အဝဲ PreSonus နီၤ, PreSonus Audio Box USB 2i2 brand နီၤ, အဝဲန့ၣ်ကိးဒၣ်ခံ channel လီၤနီၤ. အဃိသတးန့ၣ် တၢ်ဖိတခါန့ၣ် တမ့ၢ်လၢပှဲၤဒိၣ်အါက့ဘၣ်, ဘၣ်ဆၣ်သနာ်က့န့ၣ် ပသူအသ့လီၤနီၤ, လၢအဝဲပကသူဝဲလၢ record အဂီၢ်န့ၣ် မ့ၢ်မၤကဒီးအသီတခါနီၤ, အသီတခါန့ၣ် အကဲဝဲ microphone နီၤ. အဃိသတးန့ၣ် ပကဖီၣ်တၢ်ကလုၢ်အဂီၢ်န့ၣ် microphone ဒုးလိၣ်လီၤနီၤ. ဘၣ်ဆၣ်သနာ်က့န့ၣ် တၢ်လၢ microphone န့ၣ် အိၣ်ဝဲဒၣ်တဘျုးကလုာ်နီၤ, လၢ recording အဂီၢ်န့ၣ် တၢ်တခါအံၤဒုးပကိးလၢ condenser နီၤ. အဝဲကိးဝဲဒၣ်ဒီး condenser က့, ကိးဝဲဒၣ်ဒီး dynamic microphone က့နီၤ. ဘၣ်ဆၣ်သနာ်က့န့ၣ်လၢ ပကဖီၣ်တၢ်ကလုၢ်အဂီၢ်ဒုးနီၤ, ပက record ဝဲဒၣ်တၢ်ကလုၢ်အဂီၢ်ဒုး အဝဲ condenser microphone ဒုးအဂ့ၤကတၢၢ်လီၤမးနီၤ. ဘၣ်မနုၤအဃိသတးလဲၣ်န့ၣ် အဝဲ frequency response ဒီး အဝဲဖီၣ်န့ၢ်ဒၣ်တၢ်ကလုၢ်အကံၢ်အစီန့ၣ်န့ၣ် အါတက့ၢ်ပသူအါလၢ condenser microphone ဝဲနီၤ. အဃိသတးန့ၣ် ဘၣ်ဃးဒီး microphone အဂ့ၢ်န့ၣ်န့ၣ် ယကတဲအါထီၣ်ခါဆူညါမးနီၤ. Okay နီၤ, ပသ့ၣ်ညါဝဲဒၣ် microphone အဂ့ၢ်လံအဃိသတးန့ၣ်ဒီး အဝဲတၢ်လၢအလိၣ်အသီတခါဒုးကဲဝဲဒၣ် အဝဲ XLR microphone အပျံၤဘၣ်နီၤ. အဃိသတးတၢ်တခါဒုးန့ၣ်န့ၣ် အဝဲကဲ ပကိးလၢ XLR ပျံၤနီၤ, အဝဲဒၣ်အမိၢ်နီၤ, ပမ့ၢ်ထံၣ်လၢအပူၤဒုး ပပာ်ပနီၣ်လၢအမိၢ်, လံခါဒုးအဖါဘၣ်နီၤ. အဃိသတးအဝဲပျံၤတခါစ့ၢ်ကီး ကလိၣ်စ့ၢ်ကီးဝဲဒၣ်လၢ ပက အဝဲ ဘျါဝဲဒၣ် ပက connect ဝဲဒၣ်လၢ microphone ဆူအဝဲ interface အဂီၢ်န့ၣ်နီၤ. မ့ၢ်တၢ်လိၣ်အဂၤတခါဒ် ဒ်သိးပတဲမ့ၢ်က USB ပျံၤနီၤ, USB ပျံၤတခါဒ်န့ၣ်န့ၣ် အဝဲ လၢပက အဝဲ connect ဝဲဒၣ်နီၤ အဝဲ interface လၢပဖီၣ်တၢ်ကလုၢ်တဖျၢၣ်န့ၣ် ဆူ computer အဂီၢ်ဘၣ်နီၤ, အဝဲန့ၣ်ကဲ USB ပျံၤ. OK နီၤ, အဝဲတၢ်လိၣ်လၢခံကတၢၢ်တခါဒ် တၢ်လၢအအိၣ်ဒီးအဖဲဒ်ကဲ headphone နီၤ, headphone ဒ်ယသူဝဲဒၣ် PreSonus headphone နီၤ, အဝဲနီၣ်ဂံၢ်ထဲလဲၣ် တဲတဘၣ်တခါန့ၣ် ကဲဝဲ HD7 နီၤ, အဝဲ micro headphone တခါအံၤ အ brand န့ၣ် အ model န့ၣ် ဒီးတၢ်ဝဲတခါန့ၣ်န့ၣ် ပသူအီၤန့ၣ် ပမ့ၢ်အိၣ်ဒီး headphone လၢအဂ့ၤမးဒီး ပမ့ၢ်ဖီၣ်တၢ်ကလုၢ်မးဒီး ပကနၢ်ဟူဝဲတၢ်ကလုၢ်သီၣ်ရှဲရှဲနီၤ. အဃိသတးန့ၣ် ဘၣ်ဆၣ်တၢ်လၢအလိၣ်လၢအဂၤဒ်အိၣ်ဖးအါဒံးမးနီၤ, ဘၣ်ဆၣ်သနာ်က့န့ၣ်န့ၣ် တၢ်ခိးတဃာ်လၢအလိၣ်ရ့ဒိၣ်ကတၢၢ်လၢပမ့ၢ်မၤလီၤ recording လၢ ပဒၢးပူၤ ဒီးလၢပကဖီၣ်လီၤတၢ်ကလုၢ် လၢအခီးတဃာ် ညီညီဖိရဲၣ်န့ၣ်အဂီၢ်ဒ်နီၤ, တၢ်တခါ တၢ်သ့ၣ်တဖၣ်မ့ၢ်အိၣ်လၢဒ်သိးယတဲဖျါထီၣ်မ့ၢ်ကဲသ့ၣ်တဖၣ်န့ၣ် လၢပှဲၤလီၤနီၤ.